ဂီၤလၢအဂ့ၤလီၤ. မ်ယွၤဒီးယ့ၣ်ၡူးခရံာ်ဘျုးထူဖှိၣ်တီၤတၢ်ဆိၣ်ဂ့ၤအါ ဘၣ်လၢပကညီဒီကလုာ်အလိၤစ့ၢ်ကီးန့ၣ်တက့ၢ်န့ၣ် မ့ၢ်တၢ်ဆၢဂ့ၤဆၢဝါလၢတဂီၤညါအံၤန့ၣ်လီၤ. လံာ်စီဆှံလၢဘၣ်တၢ်ဖးထီၣ်အီၤတဂီၤညါအံၤန့ၣ် အဝဲအံၤ ပှၤကညီလၢအလီၤစၢၤတစိၤတစိၤန့ၣ် တမ့ၢ်တၢ်လၢ အခီပညီန့ၣ် တမ့ၢ်တၢ်လၢအမီၢ်ကိၢ်ဘၣ်နီၤ. တစိၤန့ၣ် လၢညါန့ၣ် ပှၤအိၣ်လၢအကယၤ, တစိၤန့ၣ် ပှၤ 100 100 ဝံၤ အသီတစိၤ အသီတစိၤဝံၤတစိၤ, အခီပညီန့ၣ် ယဲယပၢ်အစိၤ ယပၢ်န့ၣ်အိၣ် 97 နံၣ်, ယဲန့ၣ်ယကအိၣ်ပှဲၤနံၣ်လဲၣ်တဲတဘၣ်, ယပၢ် ယဖုအစိၤဝံၤလီၤန့ၣ် ယပၢ်, ယပၢ်ဝံၤလီၤန့ၣ် ယဲယစိၤ ယစိၤမ့ၢ်ဝံၤန့ၣ် ခဲကဲ ယဖိယလံၤအစိၤ, ဒ်န့ၣ် စိၤတစိၤတစိၤ ပှၤကွဲးနီၣ်ကွဲးဃါတၢ်န့ၣ်, အဝဲတဲဒၣ် မၤသးဒ်န့ၣ်ဒီး လၢစီၤအၤဘြၤဟၣ် တုၤလီၤလၢစီၤဒၤဝံးအစိၤခဲလၢာ် အိၣ်ဝဲ 14 စိၤ, ဒီးလၢစီၤဒၤဝံးန့ၣ် တုၤလီၤလၢ တၢ်စိာ်ကွံာ်ဆူဘၤဘူၤလိၣ်န့ၣ် အိၣ်ဝဲ 14 စိၤ, ဒီးလၢတၢ်စိာ်ကွံာ်ဆူဘၤဘူၤလိၣ်တုၤလီၤလၢ ခရံာ်, ခရံာ်န့ၣ်အိၣ်ဝဲ 14 စိၤလီၤ. အဃိဒီး ပတၢ်စိာ်မၢကဲကုၢ်အီၤဆူဘၤဘူၤလိၣ်ဖဲန့ၣ်န့ၣ် အဝဲန့ၣ်န့ၣ် ကစၢ်ခရံာ်တအိၣ်ဖျဲၣ်ဒံးဘၣ်. အဃိဒီးပှၤကညီန့ၣ် စးထီၣ်အိၣ်လၢဖဲန့ၣ်ကတည်းကန့ၣ် ဟးထီၣ်ဝဲဒၣ်လၢကီၢ်ဘၤဘူၤလိၣ်, ဟးထီၣ်လၢကီၢ်ဘၤဘူၤလိၣ်တဆီဘၣ်တဆီန့ၣ် အဝဲသ့ၣ်ဟဲဝဲဒၣ်, ဟဲဝဲဒၣ်တဆီဘၣ်တဆီအဃိဒီး တဂီၤညါအံၤ ပကမၤလိဒုးနၢ်ပၢၢ်သကိး လၢအမ့ၢ်ဝဲဒၣ် ဃုသ့ၣ်ညါက့ၤပတၢ်စံၣ်စိၤတဲစိၤ, ဃုသ့ၣ်ညါက့ၤပတၢ်စံၣ်စိၤတဲစိၤ. အဃိဒီး ဘၣ်တၢ်စိာ်မၢကဲကုၢ်ပှၤ ပမ့ၢ်ပှၤသ့ၣ်တဖၣ်လၢလီၤစၢၤ လၢ ကစၢ်ယွၤအပှၤဃုထၢ ဖိဝဲၢ်ကိ, အဃိဒီး ပဝဲသ့ၣ်တဖၣ် ပတၢ်ဒိကနၣ်ကစၢ်ယွၤအကလုၢ်ကထါ မ့ၢ်တၢ်လၢအဆံးဝဲစှၤဝဲ, ပတၢ်လိၣ်ပသး, မၤပသး ဒ်ပသးဒၣ်ဝဲအသိးအါအဃိဒီး ကစၢ်ယွၤသိၣ်လိပှၤတဘျီဘၣ်တဘျီ လၢပတၢ်အိၣ်မူပူၤန့ၣ်လီၤ. ဒီးဘၣ် ပမ့ၢ်တဒိကနၣ်ကစၢ်ယွၤအကလုၢ်တဘျီဘၣ်တဘျီန့ၣ် ကစၢ်ယွၤသိၣ်လိပှၤ, ကစၢ်ယွၤ ဒုးဘၣ်ပှၤလၢတၢ်ကီတၢ်ခဲသ့ၣ်တဖၣ် ဒ်သိးပကပီၢ်ယၢ်လီၤပသးအဂီၢ်န့ၣ်လီၤ. အဃိဒီး ပ ဆူဘၤဘူၤလိၣ်န့ၣ် မ့ၢ်ပကညီကျိာ်ဖဲ ပှၤဘှီထီၣ်ဝဲဒၣ်တၢဘၤဘ့လးအဆၢကတီၢ်န့ၣ်လီၤ. ဘၤဘူၤလိၣ်န့ၣ်မ့ၢ်ဝဲဒၣ်ကညီကျိာ်, ဖဲန့ၣ်အဆၢကတီၢ်န့ၣ် ပှၤကညီန့ၣ် အိၣ်တဖုဃီတကရၢဃီတမံၤဃီလီၤ. ဘၣ်ဆၣ်သနာ်က့ဒီး အဝဲသ့ၣ်မ့ၢ်ပှၤသ့ၣ်တဖၣ်လၢအဃူအဖိး ဘှီထီၣ်တၢဘၤဘ့လး သးကထီၣ်ဆူကစၢ်ယွၤအအိၣ်, ဒီးသးကထီၣ်ဆူကစၢ်ယွၤအအိၣ်အဃိဒီး တၢ်အံၤ ကစၢ်ယွၤန့ၣ် ထံၣ်ဝဲဒၣ် ပှၤကညီအိၣ်တကလုာ်ဃီအံၤ မ့ၢ်ထီၣ်ဆူမူခိၣ် တၢ်မူခိၣ်န့ၣ်တမ့ၢ်တၢ်အဘူးန့ၣ်လီၤ. အဃိဒီး နကလဲၤတုၤလၢလါအဖီခိၣ်န့ၣ် တမ့ၢ်တၢ်ညီဘၣ်. ဒီးပှၤတသ့ၣ်တဖၣ်အံၤကူၣ်ထီၣ်တၢ်လၢအတဘၣ်ကျဲလီၤ. အဃိဒီး ကစၢ်ယွၤန့ၣ် မၤလီၤပြံလီၤပြါဝဲဒၣ်အကလုာ်ဖဲန့ၣ်, မၤလီၤပြံလီၤပြါအကလုာ်ဖဲန့ၣ်တဘျီန့ၣ် ပှၤလၢအတီခိၣ်ရိၣ်မဲန့ၣ် ပှၤကညီ, ဒီးခိၣ်နၢ်န့ၣ် ဟဲက့ၤတဘျီန့ၣ်တဲဒၣ် ဘၣ်မလီၤ သုဘၣ်မလီၤအီၤ. ဖဲန့ၣ်တဘျီန့ၣ် ပှၤအါဒံအါဂၤန့ၣ် အကလုာ်တလီၤပလိာ်လိာ်အသးလီၤ. အ့ၣ်လိာ်ဆိးက့လိာ်အသး လီၤမုၢ်လီၤဖးဖဲန့ၣ်, အလီၢ်ဒီး ဘၣ်မလီၤဘၣ်မလီၤဒီး ယံာ်ယံာ်ကဲထီၣ်အံၤလၢဘၤဘူၤလိၣ်, ဘၤဘူၤလိၣ်န့ၣ်လီၤ. တၢ်ကတိၤဝဲန့ၣ် အဝဲအံၤ တဆီဘၣ်တဆီမ့ၢ်နီၤ. အဃိဒီး ပှၤကညီဟးထီၣ်ဝဲ ဖဲအိၣ်ဝဲဘၤဘူၤလိၣ်ဖဲန့ၣ် တမုာ်လၢၤဘၣ်. ဒီးတၢ်အ့ၣ်လိာ်ဆိးက့ တၢ်ဖုၣ်ထံၣ်ဖုၣ်ထီ တၢ်လီၤမုၢ်လီၤဖးအိၣ်ထီၣ်လံအဃိဒီး ပှၤကညီသ့ၣ်တဖၣ်န့ၣ် ဟးထီၣ်ဝဲဒၣ်လၢဘၤဘူၤလိၣ်တဖု, ဟးထီၣ်ဝဲဒၣ်ဖဲဘၤဘူၤလိၣ်တဖု ဖဲချါခးနး 2234 နံၣ်န့ၣ်လီၤ. ဒီးအဝဲသ့ၣ်လဲၤဝဲဒၣ်တဆီဘၣ်တဆီ, တဆီဘၣ်တဆီလဲၤတုၤလၢ မကိလံယၤ, ဟဲတုၤလၢမကိလံယၤဒီးအိၣ်ဝဲဖဲန့ၣ် 37 နံၣ်, ဒီးဖဲန့ၣ်န့ၣ် အဝဲသ့ၣ်အိၣ်ဝဲဖဲန့ၣ် တဘၣ်လီၢ်ဘၣ်စးဘၣ်ဒီး ဂဲၤဆၢထၢၣ်ဟးထီၣ်ကဒီးလီၤ. ဟးထီၣ်ကဒီးလဲၤဆူတၢ်စကံးတၢ်, လဲၤဆူတၢ်စကံးတၢ်န့ၣ် အိၣ်ဝဲဖဲန့ၣ် 147 နံၣ်, အိၣ်ဖဲန့ၣ်တဘျီန့ၣ် အဝဲသ့ၣ်အိၣ်ဝဲ ဒီးတမုာ်တလၤလၢၤဘၣ်, ဂဲၤဆၢထၢၣ်ဟးကဒီးဝဲ, ဟးတဘျီန့ၣ် လဲၤဝဲဒၣ်ဆူတံဘဲး, တံဘဲးန့ၣ် အိၣ်ဝဲဒၣ်ဖဲန့ၣ် 476 နံၣ်, လဲၤအိၣ်ဝဲဖဲန့ၣ် 476 နံၣ်ဘျီန့ၣ် ဟဲလီၤဆူကီၢ်ယူနၤ, ဟးထီၣ်ကဒီး ဟဲဆူကီၢ်ယူနၤ, အိၣ်ဝဲဒၣ် 257 နံၣ်, ဒီးဟဲတုၤဖဲကီၢ်လၢပအိၣ်တဘ့ၣ်အံၤအပူၤ, တမ့ၢ်ပယီၤအကီၢ်ဘၣ်နီၤ, အဃိ မ့ၢ်ဝဲဒၣ်ပှၤကညီဟဲယီၢ်လီၤအဆိကတၢၢ်, ကီၢ်လၢပဟဲယီၢ်လီၤအဆိကတၢၢ်, အဃိဒီးလၢခံပှၤကိးအံၤလၢကီၢ်ပယီၤန့ၣ်လီၤ. တမ့ၢ်ပယီၤအကီၢ်ဘၣ်. အဃိဒီး ဟဲအိၣ်ဝဲဖဲအံၤန့ၣ် ဘၣ်ဖဲချါခါနါ 739, ဖဲကစၢ်ခရံာ်တအိၣ်ဖျဲၣ်ဒံးဘၣ်, ဖဲကစၢ်ခရံာ်တဟဲလီၤဒံးဘၣ်, 739 နံၣ်အဆၢကတီၢ်န့ၣ်လီၤ. ချါခါနါ 739 အဆၢကတီၢ်, ဖဲပှၤတအိၣ်ဒံးလၢကီၢ်တဘ့ၣ်အံၤအပူၤနီတဂၤဘၣ်အဆၢကတီၢ်န့ၣ်လီၤ. ပှၤလၢအဟဲလီၤလၢကီၢ်တဘ့ၣ်အဆိကတၢၢ်န့ၣ် မ့ၢ်ဝဲဒၣ် ဖုစီၤဂီၤဒီးနီၢ်ပအိၣ်န့ၣ်လီၤ. ဖုစီၤဂီၤဒီးနီၢ်ပအိၣ်န့ၣ် အဖိအိၣ်ဝဲဒၣ်နွံဂၤ, ဖိအိၣ်ဒီးနွံဂၤအဃိဒီး အဝဲသ့ၣ်ဟဲတုၤလၢကီၢ်တဘ့ၣ်အပူၤန့ၣ် တၢ်လီၢ်အဆိကတၢၢ်လၢကစၢၢ်ကျါဖဲအံၤ, ဒီးဖဲန့ၣ်န့ၣ် အဝဲသ့ၣ်ဒီမါဝၤခံဂၤန့ၣ် ဖုစီၤဂီၤန့ၣ် ဟးတကဲလၢၤဘၣ်, တအဲၣ်ဒိးလဲၤဆူညါလၢၤဘၣ်. ပကအိၣ်တ့ၢ်ဒၣ်ဖဲအံၤလီၤ, ပကဖံးအီၣ်မၤအီၣ်ဖဲအံၤလီၤ. အမါတဂၤအံၤန့ၣ် တဲဒၣ် ယအိၣ်ဖဲအံၤတမုာ်ဘၣ်န့ၣ်, ယထီၣ်ကစၢၢ်ကလီကလိတမုာ်ဘၣ်, ယကမၤဆူ လၢခီတပၤလီၤ. ဒီးဖဲန့ၣ်အဝဲသ့ၣ်ဒီမါဝၤခံဂၤန့ၣ် ဖုၣ်လံၣ်ဖုၣ်ထီဒီးပဲာ်ဝံပဲာ်နါလီၤအသး, ပဲာ်ဝံပဲာ်နါလီၤအသးဘျီ လီၤဖးလီၤအသး, လီၤဖးလီၤအသးအဃိန့ၣ် ဒီးပှၤလၢအသးအိၣ်ပိာ်အမိၢ်အခံန့ၣ် ပိာ်ဝဲတနီၤ, ပှၤလၢအအိၣ်တ့ၢ်ဒီးအပၢ်န့ၣ် အိၣ်တ့ၢ်တနီၤ, အိၣ်တ့ၢ်ဒ်အံၤဘျီန့ၣ် လၢခံတဆီတဆီန့ၣ် တဲဒၣ် ပှၤလၢအအိၣ်တ့ၢ်ဒီးအပၢ်သ့ၣ်တဖၣ် ကဲထီၣ်ဝဲဒၣ်ပၢ်ထံး, ပှၤလၢအအိၣ်ဒီးအမိၢ်သ့ၣ်န့ၣ် ကဲထီၣ်မိၢ်ထံး, ဒီးလၢခံန့ၣ် ဖုစီၤဂီၤန့ၣ် အဝဲကဲထီၣ်အံၤလၢစရီ, ဒီးနီၢ်ပအိၣ်အီၤန့ၣ် ကဲထီၣ်အံၤလၢပှိၢ်အဖိအလံၤသ့ၣ်တဖၣ်န့ၣ်လီၤ. ဒီးပှိၢ်ဒီးစရီထီၣ်ပှၤက့ၤလိာ်အသးဒီး ကဲထီၣ်ဝဲဒၣ်ကံၢ်ဃ့ကံၢ်စဘှဲၣ် ဒီးကဲထီၣ်ဝဲဒၣ်လၢဘှဲသ့ၣ်တဖၣ်န့ၣ်လီၤ. တၢ်သ့ၣ်တဖၣ်န့ၣ် ပမ့ၢ်ဖးက့ၤလံာ်လဲၢ်သ့ၣ်တဖၣ် အိၣ်ဝဲဒၣ်တဆီဘၣ်တဆီ တဆီဘၣ်တဆီ, တၢ်လီၤမုၢ်လီၤဖးသ့ၣ်တဖၣ်အိၣ်ထီၣ်ဝဲ, မ့မ့ၢ်စီၤမိၢ်န့ၢ်ပှၢ်န့ၣ် အဝဲအိၣ်တ့ၢ်ဒီးအပၢ် လၢကစၢၢ်ခံကလိကျါဖဲအံၤ, ဖဲးအီၣ်ခုးဖဲးအီၣ်သံး, ဒီးမိၢ်န့ၢ်ပှၢ်န့ၣ် ဘၣ်မနုၤလၢ န့ၣ်လဲၣ်, အဝဲသ့ၣ်အိၣ်လၢကစၢၢ်ခံကလိကျါန့ၣ် သူၣ်အီၣ်ဝဲဒၣ်တရံးသး, သူၣ်အီၣ်ဝဲဒၣ်တန့သး, သူၣ်အီၣ်ဝဲဒၣ်မၤအံၣ်သ့ၣ်တဖၣ်, သဲးသးသ့ၣ်တဖၣ်, သဘုၣ်လၢ်, ဒီးတၢ်သူၣ်တၢ်ဖျးသ့ၣ်တဖၣ်ဂ့ၤဒိၣ်နီၢ်မး, ဒီးအီၣ်ဘၣ်အီဘၣ်ဝဲကူကူလၢလၢ, ဒီးဖဲန့ၣ်န့ၣ် ဖံးတၢ်မၤတၢ် တၢ်လီၤအါ, ဒီးဖဲန့ၣ်န့ၣ် အဝဲသ့ၣ်န့ၣ် ဟးဒုးန့ၢ်ပှၤ ပှၤကညီအါထီၣ်တဆီတဆီလီၤန့ၣ် ဟးဒုးန့ၢ်ပှၤလီၤန့ၣ် ဟဲက့ၤမိၢ်ဝဲဒၣ်ပှၤ, ဟဲက့ၤမိၢ်ဝဲပှၤလီၤ မၢအီၣ်ဝဲဒၣ်, မၢဝဲဒၣ်ကျီသဲးနီၣ်မၤတၢ်, အဃိဒီးပှၤကိးအံၤလၢ မိၢ်န့ၢ်ပှၢ်န့ၣ်လီၤ. အဃိဒီး တၢ်စံၣ်စိၤတဲစိၤသ့ၣ်တဖၣ်န့ၣ် အိၣ်လီၤတဲာ်ဝဲဒၣ်တဆီဘၣ်တဆီ တဆီဘၣ်တဆီန့ၣ်လီၤ. အဃိဒီးပဝဲ ပှၤကညီသ့ၣ်တဖၣ်န့ၣ် မိၢ်ပၢ်ဖံဖုတဲဒၣ် ပာ်ကီၢ်လၢပျၢၤလီၢ်နွံခီ, လီၢ်လၢပှိၢ်လၢစရီတနီၤ, ထိၣ်က့ၤတဲာ်က့ၤပၢၢ်ဟၢခီ, နွံခီပဒွးတခီဃီ. အဝဲအံၤ ဖုစီၤဂီၤဒီးနီၢ်ပအိၣ်အဖိအလံၤနွံဂၤန့ၣ် လီၢ်နွံခီ, နွံခီန့ၣ်ပဒွးမ့ၢ်ဒၣ်တခီဃီန့ၣ်လီၤ. အဃိဒီးပဘၣ်ပာ်သူၣ်ပာ်သးပဝဲဖိလံၤသ့ၣ်တဖၣ်, သူၣ်စၢ်သးဘီၣ် ပှၤကူၣ်ဘၣ်ကူၣ်သ့သ့ၣ်တဖၣ်, သုကဘၣ်ဖံးလိမၤလိတၢ်ဆူညါ, သုကမ့ၢ်ပှၤသ့ၣ်တဖၣ်လၢအပာ်သူၣ်ပာ်သး, တၢ်လၢ ကလုာ်ဒိၣ်စိတဖုအံၤ တုၤအအါထီၣ်ဂီၢ်ထီၣ်ဘျီန့ၣ် အဝဲသ့ၣ်မၤလီၤဘၢဝဲဒၣ် ပပှၤကလုာ်သ့ၣ်တဖၣ်, မၤလီၤဘၢဝဲဒၣ် မၤဟါမၢ်ကွံာ်ဝဲဒၣ် ပပှၤကလုာ်သ့ၣ်တဖၣ်န့ၣ်လီၤ. ဒီးဖုစီၤဂီၤန့ၣ် ဖုစီၤဂီၤစရီၤ ပဝဲစရီသ့ၣ်တဖၣ်န့ၣ် အဝဲသ့ၣ်ကွဲးက့ၤဝဲဒၣ်လၢစကီၤ, စကီၤကယ့ၣ်, အနီၢ်န့ၣ်စရီကညီၣ်, စရီကယ့ၣ်. မ့မ့ၢ်ဝဲဒၣ်မိၢ်ထံအီၤန့ၣ် ပှၤလၢအပိာ်အမိၢ်အခံ, မိၢ်ကယ့ၣ်, အမိၢ်, မိၢ်ကညီၣ်, မိၢ်ကယ့ၣ်န့ၣ် ကွဲးက့ၤဝဲဒၣ်လၢပိကယ့ၣ်န့ၣ်လီၤ. အဃိဒီးတၢ်သ့ၣ်တဖၣ်အံၤ ပဝဲဖိလံၤသ့ၣ်တဖၣ် ပဝဲကညီသ့ၣ်တဖၣ် ပမ့ၢ်တဃုသ့ၣ်ညါန့ၣ် တၢ်သ့ၣ်တဖၣ်ပမ့ၢ်တပာ်ဖျါန့ၣ် ပပှၤကညီန့ၣ် အီ စကီၤကယ့ၣ် ကီၢ်လဲၣ်အကညီၤဧါ, ပတသ့ၣ်ညါဘၣ်. အဃိဒီးပဘၣ် ပိကယ့ၣ်အီၤန့ၣ် တၢ်အဃၣ်ဟီ, AIDS ပိကယ့ၣ်ဟီ, ပကဆိကမိၣ်ဘၣ်ဖုဒ်န့ၣ် တမ့ၢ်ဘၣ်, မိၢ်, မိၢ်ကယ့ၣ် ဒီးစရီကယ့ၣ်န့ၣ်လီၤ. အဃိဒီးမိၢ်ပၢ်ဖံဖုတဲဒၣ် ဒ်ထွံၣ်ဝဲဘၢထီခီၣ်လီၤ, ပယီၤဆီၣ်ဘၢပှၤကညီ, ဟံးန့ၢ်ဆူပထံပကီၢ်, ပျိာ်လဲကီၢ်အံၤလၢအကီၢ်. အဃိဒီးကီၢ်တဘ့ၣ်အံၤန့ၣ် ပပှၤကညီအကီၢ်, ဒီးအဝဲသ့ၣ် ဆီတလဲကွံာ်ဝဲပျိာ်လဲကီၢ်အံၤလၢအဝဲအကီၢ်န့ၣ်လီၤ. ဒီးပပှၤကညီတကလုာ်အံၤဟဲဒီးဖုစီၤဂီၤအဖိအလံၤ, ဖံနီၢ်ပအိၣ်အဖိအလံၤသ့ၣ်တဖၣ်န့ၣ် အါထီၣ်ဂီၤထီၣ်တဆီဘၣ်တဆီန့ၣ်, ဖံးအီၣ်မၤအီၣ်တၢ်လဲၤဝဲတဆီဘၣ်တဆီ, တုၤအီၤလၢဝ့ၢ်တကူၣ်, တုၤလၢဝ့ၢ်တကူၣ်ဖဲန့ၣ်န့ၣ် ဝ့ၢ်တကူၣ်တအိၣ်ဒံးဘၣ်, တကဲထီၣ်ဝ့ၢ်ဒံးဘၣ်, ပှၤကညီတအိၣ်နီတဂၤဒံးဘၣ်. ဒီးဖဲန့ၣ်န့ၣ် တၢ်လီၢ်ဝဲန့ၣ်န့ၣ် အဝဲဒၣ် ထံ ပီၣ်လဲၣ်အထံလီၤသံတဆီတဆီတဆီလီၤန့ၣ် ကဲထီၣ်ဝဲဒၣ်ကၠိ, ကီၢ်, ကီၢ်ဖးဒိၣ်တဖျၢၣ်. ဒီးဖဲန့ၣ်န့ၣ် ပှၤလၢအလဲၤထံၣ်န့ၣ်မ့ၢ်ဝဲဒၣ် ဖုစးထီၣ်ဒီးဖံဖဲစ့န့ၣ်လီၤ. ဖုစးထီၣ်ဒီးဖံဖဲစ့လဲၤတခွဲအီၣ်ညၣ်ဒီးထံၣ်ဝဲဒၣ်, လဲၤထံၣ်ဝဲဒၣ်တၢ်လီၢ်ဝဲန့ၣ်တဘျီဒီးတဲဒၣ်, အဝဲသ့ၣ်ဒီမါဝၤခံဂၤန့ၣ်တဲဒၣ် အ့ တၢ်လီၢ်တခါအံၤမ့ၢ် ဟီၣ်ခိၣ်ဂ့ၤအါကံလီၤ. ဟီၣ်ခိၣ်ဂ့ၤဒိၣ်နီၢ်မး ပမ့ၢ်သူၣ်အီၣ်ဖျးအီၣ်တၢ်န့ၣ် ကဂ့ၤလီၤ. ဒီးဖဲအံၤန့ၣ် လဲၤထံၣ်ဝဲဒၣ်သ့ၣ်ပဟံၣ်ဖးဒိၣ်အံၤတဖု, ဒီးဖဲန့ၣ်န့ၣ် အဝဲသ့ၣ်တခွဲညၣ်ဝံၤဟဲက့ၤလီၤန့ၣ် ဘ့ၣ်လီၤဝဲဒၣ် အန့ၣ်အတခွဲပျံၤ, ဒီးဘ့ၣ်လီၤဝဲဒၣ်အဆ့ပျိၤ, ဒီးဖဲန့ၣ်ဆဲးလီၤဝဲတခွဲဘိဒီးဆၢထီၣ်ဝဲ, ဘျးဃာ်ဝဲဒၣ်ဆ့ပျိၤ. အခီပညီန့ၣ် ယထံၣ် ပထံၣ်ဂၤအဆိကတၢၢ် ပမၤနီၣ်အဆိကတၢၢ်န့ၣ်လီၤ. အဃိဒီးပှၤကညီလၢပျၢၤန့ၣ် တုၤမ့ၢ်အထံၣ်တၢ်တခါန့ၣ် အဝဲမၤနီၣ်ဃာ်ဝဲ, တုၤမ့ၢ်မၤနီၣ်ဃာ်ဝဲန့ၣ် ပှၤတဘၣ်မၤလၢၤဘၣ်. အဝဲပှၤကညီကဒဲကဒဲအီၤဒ်တမၤဘၣ်. အခဲအံၤနမ့ၢ်လဲၤလၢကစၢၢ်ခိၣ်န့ၣ်အိၣ်ဒံး, နမ့ၢ်ထံၣ်ကနဲတဒၢန့ၣ် နပဲာ်ဃာ်သ့ၣ်ကပၤ, နမၤပနီၣ်ဃာ်န့ၣ် ပှၤတလဲၤမၤဘၣ်. ဒီးတၢ်လီၢ်ဝဲအံၤ ယကကျီခုၣ်လီၤန့ၣ် ပှၤမ့ၢ်ပဲာ်ဃာ်န့ၣ် ပှၤတမၤဘၣ်. တၢ်လၢနထံၣ်ဂၤတခါတခါ နမ့ၢ်မၤနီၣ်ဃာ်န့ၣ် ပှၤကညီကဒဲကဒဲတမၤဘၣ်. အခဲအံၤအီၤန့ၣ် တမ့ၢ်ပှၤကညီကဒဲကဒဲဘၣ်. အဝဲသ့ၣ်ထံၣ်ဝဲဘၣ်ဆၣ်သနာ်က့ဒီး ပှၤလၢဟဲထံၣ်အသီတဂၤအီၤန့ၣ်မ့ၢ်ကိၣ်လၤဝါ. ကိၣ်လၤဝါဟဲထံၣ်တဘျီန့ၣ်လၢ တခွဲဘိအဖီလာ်န့ၣ် ခူၣ်လီၤဝဲဒၣ်တိၢ်ဘီခွံဘ့ၣ်, တိၢ်ဘီခွံဘ့ၣ်ဝံၤဘျီဒီး အသီတအိၣ်ယံာ်ယံာ်အီၤဒီး ပှၤလၢအဟဲထီၣ်က့ၤလီၤလီၤဒီး ပယီၤဟဲထံၣ်ဂၤ, ပယီၤဟဲထံၣ်ဘျီဒီး လၢတိၢ်ဘီအဖီလာ်န့ၣ် ခူၣ်လီၤဝဲဒၣ်သဘ့ခွံတီၤ, လၢခံဘျီန့ၣ် တလၢာ်ဟဲထံၣ်, တလၢာ်ဟဲထံၣ်တၢ်လီၢ်ဝဲန့ၣ်ဘျီဒီး လၢသဘ့အဖီလာ် ခူၣ်လီၤဝဲဒၣ်ထးက့ၣ်ခွံကွီၢ်န့ၣ်လီၤ. အဃိဒီး ကီၢ်ဝဲအံၤန့ၣ်, တၢ်လီၢ်ဝဲအံၤန့ၣ် ဖဲန့ၣ်အခါန့ၣ် ပှၤကညီစီၤပၤန့ၣ် ပၢတ့ၢ်တၢ်အိၣ်ဝဲဒၣ် အိၣ်တ့ၢ်လံ 1393 ဂၤလံန့ၣ်လီၤ. အဝဲအံၤ လၢကီၢ် လၢအအံၤဖုစီၤဂီၤနီၢ်ပအိၣ်ဟဲလီၤအိၣ်ဝဲတၢ်လီၢ်ဝဲအံၤ, တမ့ၢ်လၢထံထၣ်စွ့ဒံးဘၣ်. ဖဲန့ၣ်အခါထံထၣ်စွ့န့ၣ် အိၣ်ဒၣ်လၢပီၣ်လဲၣ်ပူၤလီၤ. ကီၢ်တကူၣ်နာ်က့န့ၣ် အိၣ်ဒၣ်လၢပီၣ်လဲၣ်ပူၤလီၤ. ဒီးလၢခံဖျါထီၣ်မး ဖုစးထီၣ်ဒီးဖံဖဲစ့လဲၤထံၣ်ဝဲ, ဖဲန့ၣ်အခါန့ၣ် ပှၤကညီစီၤပၤပၢတ့ၢ်လံတၢ် 1393 ဂၤလံန့ၣ်လီၤ. ဖဲန့ၣ်ကီၢ်လၤခီလၢထံထၣ်စွ့န့ၣ် အိၣ်ဒံးဒၣ်လၢပီၣ်လဲၣ်ပူၤန့ၣ်လီၤ. အဃိဒီးပကညီအထူအထံး, ပကညီအကီၢ်, ပကညီအခူအဝ့ၢ် လၢအမ့ၢ်ဝဲဒၣ်ဝ့ၢ်တူၢ်ကီၢ်န့ၣ် ဘၣ်တၢ်မၤလီၤဘၢကွံာ်အီၤလၢ သးကံၢ်ဝ့ၢ်အစီၤပၤလၢအမ့ၢ်ဝဲဒၣ်အဘံယၤစၤန့ၣ်လီၤ. ပှၤတဖၣ်အံၤ အထံအခံဟဲဝဲဒၣ်လၢကပံလဝူး, ဟဲဝဲဒၣ်လၢကပံလဝူးလၢအမ့ၢ်ဝဲဒၣ် ကီၢ်အ့ဒယၣ်အကလံၤစိးတခီန့ၣ်လီၤ. ပှၤတဖၣ်အံၤအါထီၣ်ဝဲ, အါထီၣ်ဂီၢ်ထီၣ်အၢထီၣ်သီထီၣ်, ဒီးအဝဲသ့ၣ်တဖၣ်န့ၣ် အ့ၣ်က့ၤဝဲဒၣ်ပှၤကညီဒ်ထွံၣ်ဖိအ့ၣ်က့ၤဝဲဒၣ် ထွံၣ်အမိၢ်ပှၢ်အသိးန့ၣ်လီၤ. အဃိဒီး ဖုစၢ်ထီၣ်န့ၣ်, ဖုစၢ်ထီၣ်ဒီးဖံဖဲစ့န့ၣ် အဖိအလံၤသ့ၣ်တဖၣ်န့ၣ်, အတၢ်ဖုစၢ်ထီၣ်ဖံဖဲစ့သံဝံၤအလီၢ်ခံလီၤန့ၣ်, အဖိအလံၤသ့ၣ်တဖၣ်အိၣ်တ့ၢ်ဖဲန့ၣ်, ဒီးဖံးအီၣ်မၤအီၣ်တၢ်ဖဲန့ၣ်, ဖုတကူၣ်ကျီခုၣ်, ဒီးသူၣ်အီၣ်ဖျးအီၣ်တၢ်အလီၢ်န့ၣ်, ဒီးပှၤကိးက့ၤလၢဒၣ်လၢ ဖုတကူၣ်, ကီၢ်တကူၣ်ဝဲန့ၣ်န့ၣ် မ့ၢ်ဝဲဒၣ်ဖုတကူၣ်အိၣ်တၢ်အလီၢ်န့ၣ်လီၤ. ဒီးဖုစၢ်ထီၣ် ကျီအီၣ်ခုၣ်ဖဲးအီၣ်သံးအလီၢ်န့ၣ်, ပယီၤကိးက့ၤဝဲဒၣ်လၢ ရွှေစံတော် န့ၣ်လီၤ. ဖုမီၢ်တီၢ်, မ့မ့ၢ်ဖုမီၢ်တီၢ်ဖံးအီၣ်မၤအီၣ်ကျီအီၣ်ခုၣ်အလီၢ်န့ၣ်, ပယီၤကိးက့ၤဝဲဒၣ်လၢ ရွှေမော်တော န့ၣ်လီၤ. ဒီးတၢ်လီၢ်ဝဲန့ၣ်န့ၣ် အိၣ်ဝဲဒၣ်ဒီးကျီအီၣ်ခုၣ်ဖဲးအီၣ်သံးန့ၣ်, အဝဲသ့ၣ် အန့ၣ် ကျီဝဲခုၣ်အနီၣ်န့ၣ် အဝဲသ့ၣ်ပိာ်ဝဲဒၣ်ကျး, တၢ်လၢကျးန့ၣ် ဒ်သိးတကး ပုံစံမျိုး လီၤ. နဆ့ၣ်နီၤနကျီခုၣ်အနီၣ်န့ၣ် ကျးန့ၣ်ပှၤမၤအီၤက့ၤက့ၤဒ်အတိၢ်ဖုၣ်ဖုၣ်ဖိလီၤ. အဝဲန့ၣ်ပှၤတီၢ်ကျးအလီၢ်, တၢ်လီၢ်ဝဲန့ၣ်, တၢ်လီၢ်ဝဲန့ၣ်ပှၤတီၢ်ကျးအလီၢ်န့ၣ်, အခဲအံၤပယီၤကိးက့ၤဝဲဒၣ်လၢ တောင်ဥက္ကလာပ န့ၣ်လီၤ. ပှၤတီၢ်ကျးအလီၢ်, ဘၣ်ဆၣ်န့ၣ် ပယီၤက့ၤယုာ်လၢ တောင်ဥက္ကလာပ. အဃိဒီးအဝဲအံၤ တၢ်စံၣ်စိၤတဲစိၤသ့ၣ်တဖၣ် ပဘၣ်ပလီၢ်ပသး, ပဘၣ်ပာ်သူၣ်ပာ်သး, ပဘၣ်မၤဖျါထီၣ်က့ၤဝဲ. ဒီး အန့ၣ် တောင်ဥက္ကလာပ, ဒီး မင်္ဂလာဒုံ, မင်္ဂလာဒုံ န့ၣ် အဝဲန့ၣ် ဖုတကူၣ်, ဖုစၢ်ထီၣ်, ဖုမီၢ်တီၢ်အဒီပုၢ်ဝဲၢ်အကျါန့ၣ် အိၣ်ဝဲဒၣ်အပိာ်မုၣ်တဂၤ, အပိာ်မုၣ်ဝဲအမံၤလၢမိၢ်ကျါဒိၣ်, မိၢ်ကျါဒိၣ်, မိၢ်ကျါဒိၣ်အိၣ်တၢ်အလီၢ်, သူၣ်လီၤဖျးလီၤတၢ်အလီၢ်န့ၣ်, ပယီၤက့ၤကိးဝဲဒၣ်လၢ မင်္ဂလာဒုံ န့ၣ်လီၤ. မိၢ်ကျါဒိၣ်အိၣ်အလီၢ်, ကိးက့ၤဝဲဒၣ်လၢ မင်္ဂလာဒုံ န့ၣ်လီၤ. အဃိဒီး ပှၤဖံးအီၣ်မၤအီၣ်တၢ် ပှၤကညီအိၣ်တၢ်ဆိးတၢ်အဆိကတၢၢ်လီၤ. ဒီးလၢ မါဒလ့, မါဒလ့, ဝ့ၢ်မါဒလ့န့ၣ် မ့ၢ်ဝဲဒၣ်ပှၤကညီအိၣ်တၢ်အဆိကတၢၢ်, ဒီးဖံသံ, အဖံတဂၤသံဒီးဖုမၤန့ၢ်ဝဲဒၣ်မါတလ့, တၢ်လၢတလ့န့ၣ် ဒ်သိး ပှၤဘီနၢ်စ့ၣ် ပုံစံမျိုး လီၤ. ဘၣ်ဆၣ်နာ် ပှၤကညီန့ၣ် မၤဝဲဒၣ်ဟံၣ်ဖိ ဆံးဆံးဖိတဖျၢၣ်, ဒီးပှၤသံသ့ၣ်တဖၣ်န့ၣ် လဲၤမၤပာ်န့ၢ်ဝဲ တၢ်အီၣ်တၢ်အီ လၢန့ၣ်တစဲး လၢန့ၣ်တစဲးဒ်န့ၣ် အဃိဒီးပှၤကိးလၢတလ့မ့ၢ်နီၤ. အဝဲအံၤသ့ၣ်တဖၣ် မ့ၢ်ဝဲဒၣ်ပှၤကညီအိၣ်ဆိးအလီၢ်, မိထံလာ်, မိထံလာ်န့ၣ် မ့ၢ်ဝဲဒၣ်မိၢ်ပၢ်ဖံဖုအိၣ်ဝဲအလီၢ်, ဘၣ်ဆၣ်သနာ်က့ဒီး ပယီၤအစီၤပၤဂဲၤဆၢထၢၣ် ထီဒါက့ၤပှၤကညီ, ဒီးဖဲန့ၣ်န့ၣ် မၢကဲကုၢ်ဝဲပှၤကညီအဃိဒီး မိၢ်ပၢ်ဖဲန့ၣ်ဘၣ်ဝံဟီၣ်ခိၣ်လၢအခိၣ်လိၤ, ဒီးဃီၣ်တအိၣ်ဘၣ်. အဝဲမၢကဲကုၢ်ဝဲ မၤအၢမၤနးဝဲ မၢပှၤကညီဝံဝဲဒၣ်ဃီၣ်, မၤဝဲလၢထးဂဲာ်, ဒီးပှၤကညီန့ၣ်အသွံၣ်ယွၤလီၤဖဲန့ၣ်, အသွံၣ်ယွၤလီၤဖဲန့ၣ်အဃိဒီး အဝဲအံၤ တၢ်လီၢ်ဝဲန့ၣ် ကိးက့ၤဝဲဒၣ်လၢ မဲာ်ထံလီၤန့ၣ်လီၤ. မဲာ်ထံလီၤက့ၤ ပယီၤက့ၤကိးက့ၤဝဲဒၣ်လၢ မိထံလာ်န့ၣ်လီၤ. အဃိဒီး ဒီးမုတ္တမ, တၢ်လီၢ်ဝဲန့ၣ်န့ၣ် တဲဒၣ်နမ့ၢ်လဲၤဟးကသုၣ်ကသီတၢ်, နအိၣ်တၢ်ကၢၣ်တၢ်ကျူနသးတဘျီ နလဲၤဟးအိၣ်ကသုၣ်ကသီန့ၣ်, တၢ်လီၢ်ဝဲန့ၣ် ထံဖိယွၤ, ဒီးနီၣ်ဖိတပံၤဖိမဲထီၣ်သ့ၣ်ဖိလၢ်, သ့ၣ်ဖိဝၣ်ဖိန့ၣ် မဲထီၣ်လါဟ့ဂ့ၤမး, ကလံၤဟဲအူတၢ်န့ၣ် မုာ်ဒိၣ်မးလီၤ. တၢ်လီၢ်ဝဲန့ၣ် မုာ်ဒိၣ်မး ဘၣ်ဆၣ်လၢခံန့ၣ် အဝဲသ့ၣ်က့ၤယုၢ်က့ၤဝဲဒၣ်လၢ မုတ္တမန့ၣ်လီၤ. ဒီးဖဲပကီၢ်တီအူဖဲအံၤလီၤ. အဝဲအံၤ တနၢ်တူၢ်စီပၢတၢ်အစိၣ်, တနၢ်တူၢ်စီအိၣ်တၢ်အလီၢ်န့ၣ် ကိးက့ၤဝဲဒၣ်လၢ မင်းကြီးညို. တၢ်သ့ၣ်တဖၣ်အံၤ ပဘၣ်ဃုသ့ၣ်ညါက့ၤမ့ၢ်နီၤ. ပမ့ၢ်တဃုသ့ၣ်ညါက့ၤန့ၣ် ပပှၤကညီကလီၤဘျၢဝဲဒၣ်န့ၣ်လီၤ. အဃိဒီး ပှၤသးပှၢ်မၤတ့ၢ်ထါတဲဝဲဒၣ်ဒ်အံၤ, ပှၤကူၣ်သ့ဃုက့ၤအထံ, ပ ပာ်ဒိၣ်ပာ်ကဲမိၢ်ပၢ်ဖံ, တၢ်အဲၣ်ထူထံဖျါကပီၤ, ကဲဒိၣ်ကဲထီစိကမီၤ, ထူထံအိၣ်မူနသ့ၣ်ညါ, နတလီၤဘျၢလၢပှၤကျါ. အဃိဒီး ဖိသ့ၣ်လံၤသ့ၣ်ဧၢ, သုမ့ၢ်အိၣ်တ့ၢ်လၢလီၢ်ခံန့ၣ်, ဃုက့ၤသုထူသုထံ, ခဲကနံၣ်န့ၣ် သုထူသုထံကဟါမၢ်ဘၣ်ဖုးန့ၣ် မိၢ်ပၢ်ဖံဖု တဲတ့ၢ်ဝဲဒၣ်န့ၣ်လီၤ. ဒီးတနံၤဒ်အမ့ၢ်ဝဲဒၣ် ကညီနံၣ်ထီၣ်သီအသိးန့ၣ်, ယကဖးပျးသု ထါဖိလၢ ယကွဲးဃာ်န့ၣ်လီၤ. 2763 ကညီဖိအနံၣ်ဆဲးဆၢ, ကညီနံၣ်လါကဲထီၣ်သး, ကကွဲးဖျါန့ၢ်သုလၢထါ, 1938 ကညီဖိအိၣ်ဖှိၣ်သကိး, ကညီနံၣ်ထီၣ်သီအလါ, ဒၢမုၢ်ထူၣ်ဟါသလ့ၤလါ. အဝဲအံၤ မိၢ်ပၢ်ဖံဖုလၢပျၢၤန့ၣ်, သလ့ၤထ့ကူၣ်သွ့ကီလါချံဒ့ၣ်ညါန့ၣ် အဝဲသ့ၣ်ရူဝဲဒၣ်, ဒီးတၢ်လၢသလ့ၤန့ၣ် ပှၤတလ့ၤဒူသလ့ၤသံ, ထ့ကူၣ်န့ၣ် ပှၤကူၣ်လီၤဖဲးလီၤခု, သွ့ကီန့ၣ် ပှၤလိလီၤကီ, အခီပညီန့ၣ် ပှၤကူၣ်ခုဝဲပှၤလိလီၤန့ၣ်လီၤ. တၢ်သ့ၣ်တဖၣ်အံၤအိၣ်ထီၣ်ဝဲ, ဒီးပနီၢ်ဆံးခါန့ၣ် ပဖးဝဲဒၣ် သးသလ့ၤလါ ဆးဒၢမုၢ်ထူၣ်လၢဟါ. အဃိဒီး မ့မ့ၢ်ဆၢကတီၢ်ခဲအံၤ အခဲအံၤန့ၣ် မုၢ်မ့ၢ်ခံလီၤသုကွၢ်, ဆးဒၢမုၢ်တထူၣ်ဒံးဘၣ်. ဆးဒၢမုၢ်တထူၣ်ဒံးဘၣ်အဃိန့ၣ် အဝဲခဲကတလါမး, ခဲကတလါန့ၣ် မုၢ်လီၤနုာ်မုၢ်ခံလီၤတဘျီန့ၣ် နကွၢ်ဆးဒၢမုၢ်ထူၣ်လီၤ. အဝဲန့ၣ်တဲတ့ၢ်ဝဲဒၣ် ကညီနံၣ်ထီၣ်သီအလါ ဒၢမုၢ်ထူၣ်ဟါသလ့ၤလါ, သးသလ့ၤလါဆးဒၢမုၢ်ထူၣ်လၢဟါ, ဒီးယဖးဘၣ်လံာ်တဘ့ၣ်န့ၣ် ခိၣ်နၢ်သ့ၣ်တဖၣ်အိၣ်ဖှိၣ်သကိးဝဲအကျါန့ၣ် အဝဲန့ၣ် ပှိၢ်မိၢ်ထံမ့ၢ်နီၤ, အဝဲစိာ်ဝဲဒၣ်အလံာ်တက့ၢ်, ဟဲစိာ်ဝဲဒၣ်လံာ်နံၣ်လံာ်လါတက့ၢ်န့ၣ် ကွဲးဒၣ်လၢသ့ၣ်ဘၣ်လိၤလီၤ. ဒီးလံာ်နံၣ်လံာ်လါန့ၣ် အိၣ်ဝဲဒၣ် 13 လါ, သလ့ၤထ့ကူၣ်သွ့ကီလါချံဒ့ၣ်ညါ လါနွံလါဃိ လါခွံ ဆံမုၢ်ဆံဆၣ် လါနီလါပျုၢ်, အဝဲအိၣ်ဝဲဒၣ် 13 လါ. 13 လါအဃိဒီး မ့မ့ၢ်လါတလါအံၤန့ၣ် မ့ၢ်ဝဲဒၣ်လါပျုၢ်အလါ, လါပျုၢ်န့ၣ်မ့ၢ်ဝဲဒၣ်ပျၢ်သိၣ်လါ, ပျၢ်သိၣ်န့ၣ်မ့ၢ်ဝဲဒၣ်ပျၢ်မသွန်ယၤဒီး ပယီၤဖိတဲဒၣ် တလါညါအံၤ ပှၤတဘၣ်ဂၤန့ၣ်ဖးဆါဘၣ်. မ့ၢ်ဝဲဒၣ်လၢပှၤကညီန့ၣ် ဃူထီၣ်မိၢ်ဃူထီၣ်ပျုၢ်အလါလီၤ. အဝဲန့ၣ်ယဖးဘၣ်လံာ်တဘ့ၣ်န့ၣ် တဲဒ်န့ၣ်, ဘၣ်ဆၣ်သနာ်က့ဒီး ပမိၢ်ပပၢ်ပခိၣ်ပနၢ်လၢအတီခိၣ်ရိၣ်မဲ ဖဲကိၤလၤဝါဟဲဒုးဖျီကွံာ်ဝဲဒၣ် သံၣ်ဘီမ့ၢ်အဆၢကတီၢ်, ဒီးဖဲန့ၣ်န့ၣ် ပှၤကညီန့ၣ်အီပီၢ်, ပယီၤန့ၣ် အဝဲဒုးစၢၤဝဲဒၣ်ဖုၣ်ခီၣ်ဖဲန့ၣ်န့ၣ် တဲဝဲဒၣ် ပကဒုးစၢၤသု, တုၤပဒုးဖုၣ်ခီၣ်မံဖျီကွံာ်န့ၣ် သုဘၣ်ဟ့ၣ်ပှၤပထံပကီၢ်လီၤ. အလီၤဒီး သုဘၣ်ထိၣ်လဲၤမးဖဲန့ၣ်ဘျီန့ၣ် ပယီၤန့ၣ်မၤဝဲဒၣ် အန့ၣ်လံာ်ဃံးဃာ် ဒီးကိၤလၤဝါန့ၣ် အၢၣ်လီၤဝဲဒီးထိၣ်ဃာ်ဝဲဒၣ်လဲၤမး, မ့မ့ၢ်ပှၤကညီန့ၣ် ဒုးတၢ်အါန့ၢ်နံၤပှၤပယီၤဒံး, ဘၣ်ဆၣ်သနာ်က့ တသ့ၣ်ညါဝဲ တပာ်သူၣ်ပာ်သးဝဲလၢ ကမၤန့ၢ်ဝဲဒၣ်လံာ်ဃံးဃာ်ဘၣ်. အဃိဒီးဒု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 းတၢ်ဝံၤဘျီန့ၣ်, ဒီးဖဲန့ၣ်ဘျီန့ၣ် အဝဲသ့ၣ် အန့ၣ် ဖုၣ်ခီၣ်က့ၤလီၤ. ဖုၣ်ခီၣ်က့ၤဝံၤဘျီန့ၣ် အိၣ်တ့ၢ်အကိၤလၤဝါဘၣ်ပၢတၢ်, ကိၤလၤဝါပၢတၢ်ဘျီန့ၣ် ပယီၤန့ၣ်ဃ့ဝဲလီၤ. ပယီၤဃ့ဝဲတခါတခါ ဃ့ဝဲတန့ၢ်ဘၣ်. လၢခံဘျီဃ့ဝဲတဘူၣ်လၢၤ, ဃ့ဝဲတဘူၣ်လီၤန့ၣ် တဲဝဲဒၣ် အန့ၣ် ဟ့ၣ်လီၤဝဲဒၣ်ကိၤလၤဝါ လၢတူၢ်တဖျၢၣ် ဒီးထးဖိတဘိ, အဝဲအံၤန့ၣ် လဲၤဟ့ၣ်ဘၣ် ကိၤလၤဝါအသုးခိၣ်ဖးဒိၣ်တက့ၢ်. ဖဲန့ၣ်ဝံၤဒီးပှၤလဲၤစိာ်, ပှၤလဲၤစိာ်လီၤဒီးပှၤလဲၤဟ့ၣ်အီၤ, ဒီးကိၤလၤဝါန့ၣ်ကွၢ်ဝဲတူၢ်တဖျၢၣ်ဒီးထးတဘိ ဘျီလူၤဃုသ့ၣ်ညါက့ၤအီၤ, ပယီၤတဲဒၣ်လၢ အခီပညီန့ၣ် ပံာ်အး, ပံာ်အး, အလီၤဖဲန့ၣ်ဝံၤန့ၣ် တူၢ်တဖျၢၣ်ဒီးထးတဘိန့ၣ် အခီပညီန့ၣ် ပံာ်အးနီၤ, အခီပညီ မ့ၢ်ဟ့ၣ်က့ၤထံကီၢ်အံၤလၢသးစုပူၤ, လီၤပှၤ ကိၤလၤဝါန့ၣ် ဆိကမိၣ်တၢ်, ဃုဝဲကျဲတဆီဘၣ်တဆီ, လီၤဟ့ၣ်လီၤဝဲဒၣ် အန့ၣ် sign မ့ၢ်နီၤ, အန့ၣ် ပှၤဒိၣ်ပယီၤဒိၣ်ဒၣ်, လီၤဒီး ဟ့ၣ်လီၤဝဲဒၣ်ဃီသးတဖျၢၣ်, အခီပညီန့ၣ် sign on, sign on အခီပညီန့ၣ် အိၣ်ခိးပာ်စၢၤ, လီၤဖဲန့ၣ်န့ၣ် အိၣ်ခိးယံာ်ထီၣ်ယံာ်ထီၣ်ယံာ်ထီၣ်လီၤဒီး အောင်ဆန်း န့ၣ် ဃ့က့ၤဝဲလီၤ. ဃ့က့ၤဝဲတဘျီတဘျီတဘျီ, ပထိခါလဲမးအိၣ် သုအၢၣ်လီၤပှၤအဃိဒီး ကိၤလၤဝါန့ၣ် အဲကလံးန့ၣ် မၤတဘၣ်, မၤတဘၣ်အဃိဒီးဘၣ်ဟ့ၣ်လီၤဝဲလီၤ. ဟ့ၣ်လီၤဝဲဘၣ်ဆၣ်သနာ်က့န့ၣ် ပှၤလၢ အတီခိၣ်ရိၣ်မဲန့ၣ် အဝဲပာ်လီၤဝဲဒၣ်ထဲခိၣ်နၢ်သ့ၣ်တဖၣ်လီၤ. ပှၤလၢအတီခိၣ်ရိၣ်မဲအကဲခိၣ်နၢ်လၢသုးတပၤန့ၣ် Smithson, ဒီးပှၤလၢအန့ၣ် လၢကလံၤကျါန့ၣ် သုးခိၣ်စီၤကဲး, မ့မ့ၢ်လၢထံကျါန့ၣ် သုးခိၣ်စဲမယၢၢ်ၡံၡိၣ်န့ၣ်လီၤ. ခိၣ်နၢ်သၢဂၤန့ၣ် ထဲပှၤကညီလီၤ. ဘၣ်ဆၣ်သနာ်က့ မ့ၢ်တၢ်ဒ်လဲၣ်ဒုးတဲတဘၣ်ဘၣ်, ပှၤကညီန့ၣ်တဃူတဖိးအဃိဒီး တၢ်သ့ၣ်တဖၣ်အံၤ က့ၤဆူ ပယီၤအစုပူၤန့ၣ်လီၤ. ဒီးဖဲန့ၣ်အစိၤဆၢကတီၢ်န့ၣ် မ့ၢ်လၢတၢ်သဘံၣ်ဘုၣ်အိၣ်ထီၣ်လၢပယီၤဒီးပှၤကညီလံအဃိဒီး တၢ်သ့ၣ်တဖၣ်န့ၣ်ကဲထီၣ်ဝဲဒၣ် ကရင်ဗမာအဓိကရုဏ်းနီၤ. အဃိဒီး ပှၤကညီန့ၣ် ကဘၣ်မၤက့ၤဒ်လဲၣ်ဒုးတဲတဘၣ်လၢအဘျီဒီး ဃ့က့ၤဝဲဒၣ်ပှၤကညီလၢအထံအကီၢ်, အခီပညီန့ၣ် ပဝဲပှၤကညီပဘၣ်အိၣ်ဒီး ပကအိၣ်ဒီး ပကညီအနီၣ်တယၢ် ဒီးပကအိၣ်ဒီးပကညီ ဒီကလုာ်ပကညီခဲလၢာ်အမုၢ်နံၤ, ဒီးပကအိၣ်ဒီးပပှၤကညီအကူအသိး, ဒီးပကဘၣ်အိၣ်ဒီးပပှၤကညီအလံာ်အလဲၢ်, ဒီးပပှၤကညီအမံၤန့ၣ် ကဘၣ်တၢ်ကိးပှၤလၢစီၤဒီးနီၢ်, ဒီး မါဒီးစၢ်, စၢ်ဒီးမါ, တၢ်သ့ၣ်တဖၣ် အဝဲ မိၢ်ပၢ်ဖံဖုသ့ၣ်တဖၣ်ဃ့ဝဲ, ဒီးကိၤလၤန့ၣ်ဟ့ၣ်ဝဲခဲလၢာ်ခဲဆ့လီၤ. ဘၣ်ဆၣ်သနာ်က့ဒီး မ့မ့ၢ်ပှၤကညီခဲလၢာ်အမုၢ်နံၤန့ၣ် ကိၤလၤဝါဆိကမိၣ်ဝဲကီ, ဆိကမိၣ်ဝဲကီအဃိဒီး မၤန့ၢ်ဝဲဒၣ်လၢကညီအနံၣ်ထီၣ်သီန့ၣ်လီၤ. ဒီးအဝဲသ့ၣ်ဟ့ၣ်ထီၣ်ဝဲ ဒီးဆၢတဲာ်သကိးဝဲဒၣ်လၢ အအံၤ ပျၢ်သိၣ်လါ အဝဲအံၤ နံၣ်ထီၣ်သီ, ပျၢ်သိၣ်လါတသီန့ၣ် မ့ၢ်ကညီအနံၣ်ထီၣ်သီန့ၣ်လီၤ. ဘၣ်ဆၣ်သနာ်က့ ပှၤလၢအသးတလီၤပလိာ် တမ့ၢ်ဘၣ်, တမ့ၢ်အဝဲအံၤတမ့ၢ်ပလါဘၣ် မ့ၢ်ဝဲဒၣ်, အဃိဒီးပဝဲပပှၤကညီအလါန့ၣ် 13 လါ အဃိဒီးဖးဒိၣ်ပျီန့ၣ် အဝဲမၤဝဲဒၣ်လၢ တဘိဒွဲလါထီၣ်တသီန့ၣ်, အဝဲအံၤ, အဃိဒီးတၢ်ဖုၣ်ထံၣ်ဖုၣ်ထီဒီး ပတဲနၢ်ဟူလီၤပသးလီၤ. အတၢ်သ့ၣ်တဖၣ်အံၤ ပကဘၣ်မၤဘၣ်က့ၤလၢကီၢ်သူလ့ၤမုၢ်နံၤဘၣ်လီၤ. အဃိဒီးဆၢတဲာ်သကိးနံၣ်ထီၣ်သီ ဖဲသလ့ၤလါထီၣ်တသီ ပှၤလၢအဆှၢထီၣ်တၢ်ဂ့ၢ် စီၤကၠီနစၢၣ်တံၤဖိမ့ၢ် ပခိၣ်ပနၢ်သ့ၣ်တဖၣ် တၢမ့ၢ်သရၣ်ထံသးဘၠါ, ခံသရၣ်မၠးစၣ်ဖိသ့ၣ်, မၠးစၣ်ဖိခွ့ၣ် အူလူၢ်နံၣ်ဒီးသရၣ်စီၤတ့, အူလူၢ်နံၣ်သရၣ်စီၤတ့, အူသးအ့ကၠံမ့ၢ်ပဒိၣ်, ပာ်ဃုာ်စ့ၢ်ကီးအူစၣ်လီ, ပာ်ဂၢၢ်ပာ်ကျၢၤဝံၤဝဲဒီး ထံကီၢ်ခိၣ်ပာ်ကဲစ့ၢ်ကီး, အဝဲအံၤ ခိၣ်နၢ်အမံၤလၢယဖးဒီး ယမၤပျးလၢသုလၢထးနီၤ စီၤကၠီနစၢၣ်တံၤဖိမ့ၢ်သ့ၣ်တဖၣ်မ့ၢ်ဂ့ၤ, သရၣ်ထံသးဘၠါမ့ၢ်ဂ့ၤ, စီၤစၣ်ဖိခွ့ၣ်, အူလူၢ်နံၣ်, သရၣ်စီၤတ့သ့ၣ်တဖၣ်, ပဒိၣ်အူစၣ်လီသ့ၣ်တဖၣ်, အဝဲသ့ၣ်အိၣ်ဖှိၣ်သကိးဝဲ, ဒီးဆှၢထီၣ်သကိးဝဲနံၣ်ထီၣ်သီ, ဒီးကညီနီၣ်တယၢ်ကူကၤသ့ၣ်တဖၣ်န့ၣ်လီၤ. ပဒိၣ်တူၢ်လိာ်ဝဲဝံၤဒီး မၤသကိးဝဲနံၣ်ထီၣ်သီ, မၤဝဲဆိကတၢၢ်အနံၣ် 1939, ဖဲ1939 နံၣ်န့ၣ် အဝဲမၤဝဲကညီနံၣ်ထီၣ်သီအဆိကတၢၢ်န့ၣ်လီၤ. ကညီနံၣ်ထိၣ်ဒွးသကိး 2678, ဖဲန့ၣ်အဆၢကတီၢ်န့ၣ် ပှၤကညီအနံၣ်အိၣ်ဝဲဒၣ် 2678 နံၣ်လံ. မၤဝဲကညီနံၣ်အဆိကတၢၢ်, နံၣ်ထီၣ်သီအဆိကတၢၢ်, နံၣ်အဝဲန့ၣ်ပာ်ပနီၣ်ထံကီၢ်အနံၣ်သဘျ့လီၤ. အဝဲန့ၣ် ထံကီၢ်ခိၣ်နၢ်ဘၣ်ပာ်ဝဲဒၣ်တၢ်သဘျ့, အဃိဒီး အဝဲပယီၤပာ်ပာ်လီၤလၢ အန့ၣ် ပြက္ခဒိန် နီၤ, အဝဲ ကရင်နှစ်သစ်ကူး န့ၣ် အဝဲအံၤ ပာ်ပနီၣ်ဝဲစးထီၣ်လၢဖဲန့ၣ်တုၤလၢခဲအံၤန့ၣ်လီၤ. ကညီနီၣ်တယၢ်အလိၤ မုၢ်အယဲၢ်ဒီးကွဲၤဒီးကျိာ်, မုၢ်အယဲၢ်ပာ်ဖျါခွံဘိ လၢခွံဖျၢၣ်လဲၤတၢ်အကျိၤ, အဝဲအံၤ မုၢ်အယဲၢ်ပာ်ဖျါထီၣ်ဝဲဒၣ်ခွံဘိန့ၣ် မ့ၢ်ဝဲဒၣ်လၢခွံဖျၢၣ် ဒံၣ်ကိဒံၣ်မ့ၢ်နီၤ. အဃိဒီးပယီၤအထါတဲဝဲဒၣ်ဒ်အံၤ, ဒံၣ်ကိဒံၣ် ပေါက်ရရာအရပ် အဲဒီပြည် အဲဒီဌာန ကိဒံၣ် ပေါက်ရပ်ကွက်ဒေသ ကရင်တိုင်းပြည်ဟူ၍မှာ န့ၣ်, အဝဲအံၤ အဝဲသ့ၣ်အတၢ်စံၣ်စိၤတဲစိၤ အဝဲသ့ၣ်အလံာ် အဝဲသ့ၣ်အသဘီသဘၣ် အဝဲသ့ၣ်အထါကွဲးနီၣ်ပာ်ဝဲဒၣ်န့ၣ်လီၤ. လၢခွံဖျၢၣ်လဲၤတၢ်အလီၢ် မ့ၢ်ဝဲကညီအိၣ်ဆိးလီၢ်, လၢခွံဖျၢၣ်လဲၤတၢ်အကျိၤ မ့ၢ်ကညီလီၢ်အိၣ်လီၢ်ဆိး, ကညီဖိကိးဒံကိးဂၤ ပတကြၢးသးပ့ၤနီၣ်ဘၣ်. နံၣ်ထီၣ်သီခိၣ်နၢ်ပာ်, နံၣ်ထီၣ်သီခိၣ်နၢ်မၤပာ် ဃုသ့ၣ်ညါစံၣ်စိၤကိးဂၤ, ကညီအနီၣ်တယၢ် ကညီအနံၣ်ထီၣ်သီ ကညီအကျိာ်အကွဲၤ ကညီအတၢ်ဆဲးတၢ်လၤ ကညီနံၣ်ထီၣ်သီသ့ၣ်တဖၣ်န့ၣ် ပဘၣ်မၤဖျါထီၣ်အီၤဒ်ယံာ်ဒ်အါန့ၣ်လီၤ. ကညီကလုာ်လီၤဖးအါ ခိၣ်နၢ်တဖၣ်န့ၣ်သ့ၣ်ညါ, ကညီခဲလၢာ်ကဃုဖိး နံၣ်ထီၣ်သီဘၣ်မၤသကိး, တၢ်လၢပှၤကညီန့ၣ် လီၤမုၢ်လီၤဖးအါဒိၣ်နီၢ်မး, လီၤမုၢ်ပြံပြါ, ဒီးအကျိာ်ဒၣ်လဲာ် တကျိာ်ဒီးတကျိာ်တဒ်သိးဘၣ်. ကီးတီအူန့ၣ် နလဲၤတသဝီန့ၣ် ကတိၤတမျိုးလီၤ, နလဲၤတသဝီကတိၤတမျိုးလီၤ. အဃိဒီး မ့မ့ၢ်ပကီၢ်ဆီထံအီၤန့ၣ် အိၣ်ဒၣ်ပမိၢ်န့ၢ်ပှၢ်တခါ, မိၢ်န့ၢ်ပှၢ်, မ့မ့ၢ်လၢဘ့လးတပၤဒီး ကတိၤဒ်သိးသိးလီၤအသးလီၤ. အဃိဒီး ပဝဲပှၤကညီသ့ၣ်တဖၣ်န့ၣ် တၢ်လီၤမုၢ်လီၤဖးအိၣ်ဝဲဒၣ်အါဒ်န့ၣ်အဃိန့ၣ် ခိၣ်နၢ်သ့ၣ်တဖၣ်န့ၣ်သ့ၣ်ညါဝဲ, ခိၣ်နၢ်သ့ၣ်ညါအဃိဒီး ကဘၣ်မၤဃူမၤဖိးက့ၤပှၤကညီတကလုာ်အံၤဒ်လဲၣ်န့ၣ် ကူၣ်ထီၣ်သကိးဝဲ, အိၣ်ဖှိၣ်သကိးဝဲ, ဒီးဒုးအိၣ်ထီၣ်ဝဲဒၣ်လၢ ကညီအနံၣ်ထီၣ်သီန့ၣ်လီၤ. ဖဲသလ့ၤလါထီၣ်တသီ ကညီဖိသးတဖျၢၣ်ဃီ, ခဲလၢာ်ဘၣ်အိၣ်ဃူအိၣ်ဖိး သ့ၣ်ညါလီၤသးကညီဖိ. 2024 နံၣ် 11 သီ ယနူၤအါရံၤ တနံၤညါအံၤ, 2024 နံၣ် 11 သီ ယနူၤအါရံၤ, မ့ၢ်သလ့ၤလါထီၣ်တသီ, မ့ၢ်ဝဲကညီနံၣ်ထီၣ်သီ, ဒ်သိးကညီကထီၣ်ဖီ အိၣ်က့ၤဒီးတၢ်မ့ၢ်တၢ်တီ, မၤစီဆှံလီၤက့ၤပသး, ယွၤကဟဲက့ၤလၢပကျါ. အဝဲပပှၤကလုာ်ပပှၤကညီ ပမ့ၢ်တမၤစီဆှံလီၤက့ၤပသး, ပမ့ၢ်တသ့ၣ်ညါက့ၤထူသ့ၣ်ညါက့ၤယွၤ, ပမ့ၢ်တအဲၣ်က့ၤတၢ်မ့ၢ်တၢ်တီန့ၣ်, ပပှၤကညီန့ၣ်ကလီၤဘျၢလီၤ. ထီၣ်ဖီတသ့ဘၣ်. အဃိဒီး ပဘၣ်အိၣ်က့ၤဒီးတၢ်မ့ၢ်တၢ်တီ, တၢ်တီတၢ်လိၤ တၢ်စီတၢ်ဆှံ, ဒီးကစၢ်ယွၤကဟဲက့ၤလၢပကျါ, ဒီးပကညီဖိန့ၣ် ကထီၣ်ဖီက့ၤဝဲဒၣ်န့ၣ်လီၤ. ပကညီဖိကဒိၣ်စိ လိၣ်ဒၣ်လၢဘၣ်ဃူဘၣ်ဖိး, ပမ့ၢ်တအိၣ်ဃူအိၣ်ဖိး ကလုာ်ဒိၣ်ကနံၤသကိး. ပမ့ၢ်တအိၣ်ဃူအိၣ်ဖိဒီးကလုာ်ဒိၣ်ကနံၤသကိးလီၤ. ပာ်ဒိၣ်အိၣ်ဘှံးနံၤကိးဂၤ, ပာ်ဒိၣ်ထူဒီးပာ်ဒိၣ်ယွၤ, မ့ၢ်ပာ်ဒိၣ်ယွၤလၢပသး, တၢ်မၤနၢၤယွၤကလီၣ်ဖျါ. အဃိဒီးအိၣ်ဘှံးနံၤသ့ၣ်နီၣ်ထီၣ် အိၣ်ဘှံးနံၤလၢနကပာ်စီဆှံအီၤတက့ၢ်န့ၣ် အဝဲအံၤ ပလံာ်စီဆှံ ပာ်ဖျါထီၣ်ဝဲ, ဒီးကစၢ်ယွၤ ပာ်ပနီၣ်ဃာ်ဝဲ လၢအမ့ၢ်ဝဲဒၣ်ကီၢ်အဆၢ, အခီပညီန့ၣ် ပဘၣ်သ့ၣ်နီၣ်မုၢ်အိၣ်ဘှံးနံၤလၢပဘၣ်ပာ်စီဆှံအီၤန့ၣ်လီၤ. ဘၣ်ဆၣ်သနာ်က့ ပမ့ၢ်ထံၣ်ဘၣ် မုၢ်မဆါတနံၤ ပပှၤကလုာ် ပခိၣ်ပနၢ် ဟ့ၣ်လီၤတၢ်ကလုၢ် ထီၣ်တၢ်လီၢ်တၢ်ကျဲန့ၣ် အါလၢ ခီအ့ၣ်ဆူအိၣ်ဘှံးနံၤအဃိဒီး တၢ်ကီတၢ်ခဲသ့ၣ်တဖၣ်အိၣ်ထီၣ်ဝဲဒၣ်န့ၣ်လီၤ. တၢ်ပာ်ဒ့ၣ်ကမၤလိာ်သး မ်သုတအိၣ်လၢပကျါ, တၢ်လၢလဲၤပူၤကွံာ်တဖၣ် ပာ်သးပ့ၤနီၣ်ကိးအဂၤ, ကညီဖိခဲလၢာ်သ့ၣ်သုဧၢ, တၢ်ပာ်ဒ့ၣ်ပာ်ကမၤလိာ်သကိးသးန့ၣ် မ်သုတအိၣ်လၢပသိပကျါလၢၤတဂ့ၤ. တၢ်လၢအကမၣ်ဒီးအလဲၤပူၤကွံာ်သ့ၣ်တဖၣ်န့ၣ် လၢနံၣ်လီၢ်လံၤအပူၤ ပကပာ်သးပ့ၤနီၣ်သကိး, ဒီးပကမ့ၢ်ပှၤသ့ၣ်တဖၣ်လၢ အလဲၤဆူညါ, မၤက့ၤတၢ်အသီ, အိၣ်မူက့ၤတၢ်အသီ, မၤသကိးဃူဃူဖိးဖိးန့ၣ် တၢ်လၢယအဲၣ်ဒိးတဲလၢမုၢ်တဂီၤညါအံၤန့ၣ်လီၤ. လၢနံၣ်ထီၣ်သီလါထီၣ်သီ အိၣ်မူက့ၤတၢ်အိၣ်မူသီ သံဂၤဒီးကသံၣ်မူၤဘှီး အီလၢၤတဂ့ၤယကညီ, သံအိၣ်ဂၤအိၣ်ကသံၣ်မူၤဘှီးန့ၣ် အီလၢၤတဂ့ၤ ကညီဖိသ့ၣ်, ပလီၢ်နသးကညီဖိ, တပလီၢ်နကဘၣ်ဒိ, မ့ၢ်ဘၣ်ဒိကဒီးတဘျီ ဘၣ်ကဲကုၢ်လီၤစိၤလီၤထီ, ခဲအံၤတဘျီမ့ၢ်ဘၣ်ဒိ, ဘၣ်ကဲထီၣ်ပှၤကုၢ်လီၤစိၤ, ခဲအံၤမးပမ့ၢ်တဒုး, ဘၣ်ကဲပှၤကုၢ်ဒီကလုာ်, ပမ့ၢ်တပၢၢ်ဆၢထီဒါ, ဘၣ်ကဲကုၢ်လီၤစိၤလီၤဃာ်, အိၣ်က့ၤဒီးတၢ်ဃူတၢ်ဖိး, ကညီဖိထီဒါသကိး, ကညီပှိၢ်စရီ ဘှဲတီသူ, မ့ၢ်ပှၤဖးဒိၣ်တကလုာ်, ပကူဝ့ၤဝီၤမီၢ်န့ၢ်ပှၤ, ဘှဲပြဲးဒီးကညီဝါ, အဝဲပှၤကညီသ့ၣ်တဖၣ်အဒူၣ်အထၢနီၤ, ကယၤကယီဒီးကဲၤဘါ, မ့ၢ်ကညီဘှဲဒူၣ်တဖၣ်, ပမ့ၢ်အိၣ်လီၤမုၢ်လီၤဖး, ကလုာ်ဒိၣ်ကယူၢ်လီၤပှၤ, ပမ့ၢ်တအိၣ်ဃူအိၣ်ဖိး, ကယူၢ်လီၤပှၤကလုာ်ဒိၣ်, ကျီလီၤဖးကဲဘီၣ်သိၣ်ဆၣ်, ဟံးအဒိဒီးပလီၢ်သး, ရိဖှိၣ်ပသးတဖျၢၣ်ဃီ, ဒ်တတဲာ်သွံတဟးဂီၤ, ခဲလၢာ်ဘၣ်အိၣ်ဃူအိၣ်ဖိး, ရ့မ့ၢ်ဒိၣ်သွံၣ်ဘၣ်စၢဖှိၣ်, ခဲအံၤအရ့ဒိၣ်လံဃိ, ပာ်ဖှိၣ်သးယကညီဖိ, ခဲလၢာ်ယကညီဖိလံၤ, အရ့ဒိၣ်လံစၢဖှိၣ်သွံၣ်, တဂီၤညါအံၤ ပကမ့ၢ်ပှၤသ့ၣ်တဖၣ်လၢအရ့ဒိၣ်လံ, လၢပကဘၣ်အိၣ်ဒီးတၢ်စၢဖှိၣ်လိာ်သကိးပသးပသွံၣ်န့ၣ်လီၤ. ဒီးဖဲယဖးထီၣ်မ့ၢ်ကဲအံၤ, ဖဲဝ့ၢ်တကူၣ်ဖျါထီၣ်ဒီးပှၤကညီစီၤပၤပၢတၢ်, အိၣ်လံ 1393 ဂၤလံ, ဖဲန့ၣ်အလီၢ်ခံန့ၣ် ပှၤကညီပၢက့ၤတၢ်အစီၤပၤသ့ၣ်တဖၣ်, ဖဲ AD, ချါခါနး တချုးဖဲခရံာ်ဟဲန့ၣ်, အဝဲ 173, ချါခါနး 173 အနံၣ်, ပၢဒၣ် 3 နံၣ်န့ၣ် မ့ၢ်ဝဲဒၣ်စီၤခူလၢၢ်, ဒီး 176 အီၤန့ၣ် စီၤဝ့ၤသီ, ပၢဒၣ်တၢ် 9 နံၣ်, စီၤဆီလၢၢ် 185, အဝဲပၢဒၣ် 23 နံၣ်, နီၢ်ထူစ့ 208, အဝဲပၢဒၣ် 5 နံၣ်, စီၤလါထီၣ် 213, ပၢဒၣ် 24 နံၣ်, စီၤထူစီ, ပၢဒၣ် 237, ချါခါနး, အဝဲန့ၣ်ပၢဒၣ် 28 နံၣ်, စီၤခွံၣ်ယဲၢ်ဖီ ပၢဒၣ် 35 နံၣ်, စီၤဆၣ်ထီၣ် ပၢဒၣ်နံၣ် 20, စီၤၡၣ်ကီၢ် ပၢဒၣ် 14 နံၣ်, စီၤလါဆါ ပၢဒၣ် 27 နံၣ်, စီၤတၢ်ၡံ ပၢဒၣ် 21 နံၣ်, စီၤထံခုၣ် ပၢဒၣ် 26 နံၣ်, စီၤကံၣ်နိ ပၢဒၣ် 13 နံၣ်, စီၤဝံလၢၢ် ပၢဒၣ် 25 နံၣ်, စီၤပီၣ်လး ပၢဒၣ် 12 နံၣ်, စီၤမုၢ်ထီၣ် ပၢဒၣ် 9 နံၣ်, စီၤကိ ပၢဒၣ် 7 နံၣ်, ဒိၣ်ပှၢ် ဒိၣ်ခိၣ်ပှၢ် စီၤဒိၣ်ခိၣ်ပှၢ် ပၢဒၣ် 3 နံၣ်, အဝဲအံၤ မ့ၢ်ဝဲဒၣ် ပှၤကညီပၢတ့ၢ်တၢ်, အဃိဒီး ပၢဒၣ်တဆီတဆီလီၤန့ၣ် ပှၤမၤနၢၤဆီၣ်ဃာ်အီၤဘျီန့ၣ် ပှၤလၢပှၤကညီန့ၣ် တအဲၣ်ဒိးတၢ်အ့ၣ်လိာ်ဆိးက့ဘၣ်. အဃိဒီး မိၢ်ပၢ်ဖံဖုမၤလိာ်ပှၤဒ်အံၤ, မိၢ်အိၣ်ယုၢ်ပှၤလၢကီၢ်လါ, ပၢ်အိၣ်ယုၢ်ပှၤလၢကီၢ်လါ, မိၢ်အိၣ်မိၢ်သံသဒၣ်ပှၤ, ပၢ်အိၣ်ပၢ်သံသဒၣ်ပှၤ, ထွံၣ်မီၢ်တၢ်ကိးမုၢ်အနၢ်, ထီကူတၢ်ကိးမုၢ်အနၢ်, ကီၢ်ဖဲအံၤတမုာ်အိၣ်ပှၤ, မုာ်အိၣ်ပှၤထံဆဲးမဲာ်ယွၤ. အဃိဒီး မုၢ်မဆါတနံၤပှၤကိးထွံၣ်န့ၣ် သုသ့ၣ်ညါလီၤ. အဃိဒီးအဝဲအံၤလၢထါအပူၤန့ၣ်ပာ်လီၤနီၤ, ထွံၣ်မီၢ်တၢ်ကိးမုၢ်အနၢ်, ထီကူတၢ်ကိးမုၢ်အနၢ်. အဃိဒီး မ့ၢ်ကယတဲဒ်ထွံၣ်ဖိအ့ၣ်က့ၤထွံၣ်မိၢ်ပှၢ်အသိး, အဃိဒီး ပှၤကညီန့ၣ်သုးကစီၣ်က့ၤအသးတဆီဘၣ်တဆီ, တဆီဘၣ်တဆီဆူကစၢၢ်ခိၣ်. အဃိဒီး တၢ်သးဝံၣ် မ့ၢ်ကလၢပဖိပလံၤဒ့တၢ် ခံဆၢတဆၢန့ၣ်တဲဒၣ်, မိၢ်ပၢ်ဖံဖုလၢပျၢၤတဖၣ် မ့ၢ်ပှၤအဲၣ်တၢ်သဘျ့, အဝဲသ့ၣ်ဘၣ်တၢ်မၤနၢၤအီၤ လၢပှၤကလုာ်တဖၣ်အဃိ, ဘၣ်သုးကစီၣ်ထီၣ်ကွံာ်အသး ဃုာ်ဒီးဖိလံၤတဖၣ်, ခဲအံၤပကီၢ်ကဲပှၤအကီၢ်, လၢပျၢၤကညီအကီၢ်. ယထောက်ပြသုတၢ်ခဲလၢာ်ခဲဆ့လီၤနီၤ. ကဲ, မ့ၢ်ကလၢကီၢ်, ကီၢ်န့ၣ်တဲဒၣ် ကီၢ်ကဲထီၣ်သီသိၣ်ထီၣ်ဘှဲၣ် မိၢ်ပၢ်လၢပျၢၤလဲၤထံၣ်န့ၣ်, ကီၢ်ကဲထီၣ်သီသိၣ်ဖိန့ၣ် မိၢ်ပၢ်လၢပျၢၤလဲၤထံၣ်ဝဲ, မိၢ်ပၢ်တုၤဆိကီၢ်ဖီခိၣ် ကွၢ်ထီၣ်ကွၢ်လီၤဒီးဆိကမိၣ်, လၢကီၢ်ဖိအံၤအဖီခိၣ် ဆဲးတခွဲဘိဘျးဆ့ပျိၤ. အဝဲအံၤ လၢဝ့ၢ်တကူၣ်န့ၣ် ပှၤကညီထံၣ်အဆိကတၢၢ်အဃိဒီး ဆဲးတခွဲဘိဘျးဆ့ပျိၤန့ၣ်လီၤ. ပအံးထီၣ်ပကီၢ်အမုၢ်, ပယၢၤထီၣ်ပကီၢ်အမုၢ်, ကီၢ်မုၢ်ပှၤဂၤသးလီအါ, ထးက့ၢ်ပၢဘၣ်ကီၢ်လၢညါန့ၣ်. အဝဲအံၤအီၤန့ၣ် ပယီၤအတၢ်စံၣ်စိၤတဲစိၤဝဲဒၣ် လိုင်းတိုက်လို့တုံးပေါ်, မှတ်တော့ခါနော်, လိုင်းတိုက်လို့တုံးပေါ်, တုံးပေါ်ကလိပ်တဲ့, လိပ်ပေါ်ကရင်နာ, လိုင်းအီၤန့ၣ်မ့ၢ်တလၢာ်, တလၢာ်ပၢတၢ်ဝံၤလံ. လိုင်းတိုက်လို့တုံးပေါ်, တုံးအီၤန့ၣ် မင်းတုန်းမင်း, ကဘၣ်ကတၢၢ်ဖဲန့ၣ် မင်းတုန်းရမယ်. ဘၣ်ဆၣ်သနာ်က့ သီၣ်ဘီမ့ၢ်ဂဲၤဆၢထၢၣ်ပၢက့ၤတၢ်မၤဆူၣ်မၤစီမၤအၢမၤနး ပှၤကညီအဃိဒီး အဲကလံးကွၢ်ဝဲတမုာ်ဘၣ်အဃိဒီး ဟဲဖီၣ်ဝဲဒၣ် သီၣ်ဘီမ့ၢ်လၢမါဒလ့အဝ့ၢ်ဖဲန့ၣ်န့ၣ်လီၤ. အဃိဒီး လိုင်းတိုက်လို့တုံးပေါ်, တုံးန့ၣ်မ့ၢ်ဝဲဒၣ် ကလုာ်ဒိၣ်စိတဖုအံၤနီၤ, ဒီးအဝဲသ့ၣ်ခူၣ်လီၤဝဲဒၣ် အသဘ့ခွံတီၢ်န့ၣ် ပှၢ်အီၤကလၢာ်လီၤ ဘူးကထီၣ်လံ. တုံးပေါ်ကလိပ်တဲ့, လိပ်အီၤန့ၣ် အင်္ဂလိပ်, အင်္ဂလိပ် ကိၣ်လၤဝါကဘၣ်ဟဲပၢက့ၤတၢ်. အဃိဒီးယပၢ်န့ၣ် တချုးသံအခါတဲဒၣ် သးဖံတဲဒၣ်, ဖိသ့ၣ်လံၤသ့ၣ် မုၢ်ကအိၣ်ဝဲတနံၤန့ၣ် ကိၣ်လၤဝါန့ၣ် ကဘၣ်ဟဲဒုးန့ၢ်က့ၤတၢ်ဝံၤမး ကဘၣ်ဟ့ၣ်လီၤက့ၤဝဲဒၣ်လၢ အဝဲၢ်ပှၤကညီအစုပူၤလီၤ. အဃိဒီး လိပ်ပေါ်ကရင်နာ, ရင်အီၤန့ၣ်ကယ့ၣ်, ကိၣ်လၤဝါပၢတၢ်မံဝံၤမး ပှၤကညီကဘၣ်ပၢက့ၤတၢ်န့ၣ်လီၤ. အဝဲအံၤ အတၢ်စံၣ်စိၤတဲစိၤ အိၣ်ပာ်စၢၤဝဲဒၣ်န့ၣ်လီၤ. ထးက့ၢ်အတၢ်ပၢမ့ၢ်ဝံၤ, တၢ်ပၢကဘၣ်သဘ့ချံ, အခဲအံၤသဘ့ချံနီၤ. သဘ့ချံအစီမ့ၢ်လၢာ်, ကလီၤဘၣ်တိၢ်ဘီတၢ်ပၢ, တိၢ်ဘီအတၢ်ပၢမ့ၢ်ဖျိ, ဆ့ပျိၢ်ကပၢတၢ်လီၤစိၤ. ပနီၣ်တၢ်ပၢခဲကတၢၢ်, မ့ၢ်ဘူးထီၣ်ပှၤဝံထီၣ်ထၢၣ်, ပနီၣ်တၢ်ပၢခံကတၢၢ်, မ့ၢ်ဘူးထီၣ်ပှၤဝံထီၣ်ထၢၣ်, တုၤပှၤဝံထီၣ်ထၢၣ်ကညီ, ပှၤကညီကထီၣ်ကထီ. စိၤမုၢ်စိၤလါအတၢ်ပၢ, မ့ၢ်တၢ်ပၢလၢခံကတၢၢ်, ထီကလဲာ်အီၣ်ဟီၣ်မ့ၢ်လၢာ်, ခဲကတၢၢ်တၢ်ပၢကတၢၢ်. အဃိဒီး ပှၤပခိၣ်ပနၢ်သ့ၣ်တဖၣ်တနီၤနီၤတဲဒၣ်, ပဝဲပှၤကညီတကလုာ်အံၤ ပဘၣ်ပၢက့ၤတၢ်တုၤလၢထီကလဲာ်အီၣ်ဟီၣ်ခိၣ်လၢာ်လီၤ. အနီတမ့ၢ်ဘၣ်. ထီကလဲာ်အီၣ်ဟီၣ်ခိၣ်မ့ၢ်လၢာ်မး ပဘၣ်ပၢတၢ်. ဘၣ်မနုၤလဲၣ်န့ၣ် ထီကလဲာ်န့ၣ် အခဲအံၤပှၤခူၣ်ထူထီၣ်န့ၣ်, ပှၤပိာ်ခူၣ်ထူထီၣ်န့ၣ် ထီကလဲာ်အီၣ်ဟီၣ်ခိၣ်, ပာ်တ့ၢ်နၤလၢာ်တပူၤတပူၤ နသူၣ်အီၣ်တၢ်မနုၤမးတန့ၢ်လၢၤဘၣ်. အဃိဒီးအဝဲအံၤ မိၢ်ပၢ်ဖံဖုတဲတ့ၢ်ဝဲဒၣ်ထါန့ၣ်လီၤ. ကဲမ့ၢ်ကလၢယတဲ လိုင်းတိုက်လို့တုံးပေါ်, တုံးပေါ်ကလိပ်တဲ့, လိပ်ပေါ်ကရင်နာ, မိၢ်ပၢ်ဖံဖုမၤတ့ၢ်ဝဲအထါန့ၣ် တဲဒၣ်, လၢဖီခိၣ်သ့ၣ်ဖူထီၣ်ဖီ, သ့ၣ်ဖူခိၣ်ချံဝါထီၣ်ဒီး, လၢချံဝါအကုဖီခိၣ်, သးဘုလါထူစီၣ်လီၤအိၣ်. အဃိဒီး တဲဝဲဒၣ် ပယီၤဒိၣ်စိတ့တၢ်ဂီၤ, တ့လၢလၢၢ်သ့ၣ်ဒီးတိၢ်ဘီ, ပယီၤဂဲၤစိာ်လၢာ်န့ၢ်အီၤ, ပာ်လီၤတဲာ်တၢ်ဂီၤတၢ်ဖီၣ်. အဃိဒီးပယီၤဒိၣ်စိအဆၢကတီၢ်အံၤန့ၣ် တ့ထီၣ်ဝဲဒၣ်လၢၢ်သ့ၣ်တိၢ်ဘီသ့ၣ်တဖၣ် တၢ်ဂီၤတၢ်ဖီၣ်အါမးန့ၣ်လီၤ. ဒီးတဲကဒီးဝဲဒၣ်, မၤဘူၣ်တၢ်လၢသ့ၣ်တရ့, ခူကပုာ်ဖျ့ဝ့ၢ်ပူၤဖျ့. အဝဲသုမ့ၢ်ကွၢ်စါကါန့ၣ် သုထံၣ်ဘၣ်ဝဲဒၣ်, မၤဝဲဒၣ်သ့ၣ်ဒ့ဖီသ့ၣ်တဖၣ် လဲၤဘါထီၣ်ဝဲဒၣ်, မၤဘူၣ်တၢ်လၢသ့ၣ်တရ့, ခူကပုာ်ဖျ့ဝ့ၢ်ပူၤဖျ့, ကကဲၤနီၣ်စီၤပၤလိာ်ကွဲ, လိာ်ကွဲတသ့အဝ့ၢ်ကဲၤ. အဝဲအံၤလိာ်ကွဲတၢ်ဒုးလီၤ. ဘၣ်ဆၣ်သနာ်က့ဝ့ၢ်သ့ၣ်တဖၣ်ကဲၤထီၣ်တဘျုးဖျၢၣ်လံ. အဝဲအံၤတၢ်လၢထီၣ်ပှဲၤထီၣ်လံ. ဒီးပမ့ၢ်ကွၢ်က့ၤဝံယၡါယၤစ့ၢ်ကီး လၢထီၣ်ပှဲၤထီၣ်လံန့ၣ်လီၤ. ကိၣ်လၢ်ဒိၣ်ဘှီကျဲဘှီတိၢ်, ဘှီဝဲဘှဲၣ်ကျိၣ်စ့အိၣ်, ကိၣ်လၢ်ဂဲၤမ့ၢ်ပူၤအစိၤ, ကပာ်လီၤတဲာ်ကျဲဒီးတိၢ်. အဃိဒီးအဝဲအံၤ ကလုာ်ဒိၣ်စိတဖုအံၤ ကမၤပှၤကညီဆးဆးဘျါဘျါ ခဲကၢၤဒံး. မ့ၢ်ဝံၤန့ၣ် လၢမၤအၢမၤနး သူဝဲတၢ်စုဆူၣ်ခီၣ်တခါအဃိဒီး ကိၣ်လၤဝါကဘၣ်ဒုးတၢ်, ကိၣ်လၤဝါမ့ၢ်ဒုးတၢ် မ့ၢ်ဝံၤန့ၣ် ကိၣ်လၤဝါမ့ၢ်ပၢတၢ်န့ၣ် တဲဒၣ် အခဲအံၤတိၢ်လၢကၤဘၣ်, တိၢ်လၢကၤန့ၣ် ပှၤကညီနဘီအံၤန့ၣ်ဧါ, နစ့မးတအိၣ်န့ၣ် နကဒုးတၢ်အဂီၢ်န့ၣ်, အဃိဒီးအဝဲသ့ၣ်တဖၣ်န့ၣ် ကိၣ်လၤဝါမ့ၢ်ဟဲဝံၤဘျီန့ၣ် တဲဒၣ် ကိၣ်လၤဒိၣ်ဘှီကျဲဘှီတိၢ်, ဘှီဝဲဘှဲၣ်ကျိၣ်စ့အိၣ်, ကိၣ်လၤဂဲၤမ့ၢ်ပူၤအစိၤ ကပာ်လီၤတဲာ်ကျဲဒီတိၢ်, အဝဲကအီၣ်က့ၤထူတၢ်လုၢ်ဒိၣ်ပှ့ၤဒိၣ်ခဲလၢာ်, ကပာ်လီၤတဲာ်ပှၤကညီအစုပူၤန့ၣ်လီၤ. ဂုၤဒီးဂၤအစိၤမ့ၢ်ဖျိ, စိၤကဘၣ်ကညီမိၢ်ဖိ, ကညီမိၢ်ဖိကဒိၣ်စိ, ဒိၣ်စိလၢယွၤဒိၣ်အဃိ, အဝဲပှၤကညီန့ၣ် ကဘၣ်ဒိၣ်စိဒၣ်လၢယွၤ, ကဘၣ်မၤထူယွၤအတၢ်မၤလီၤ. ကဘၣ်မၤတၢ်သးခုကစီၣ်အတၢ်မၤလီၤ. ကညီဒိၣ်စိစိၤမ့ၢ်လၢာ်, မ့ၢ်ဝဲဟီၣ်ခိၣ်စိၤကတၢၢ် စိၤကတၢၢ်လီၤ. လံာ်လီၣ်ဖျါအဆၢဒိၣ် 22, အဆၢဖိ 20, 21, ပှၤလၢအအုၣ်အသးလၢတၢ်အံၤတဖၣ်စံးဝဲဒၣ်, မ့ၢ်လံ, ယဟဲချ့ချ့လီၤ. အၤမ့ၣ်, ဟဲတက့ၢ် ကစၢ်ယ့ၣ်ၡူးခရံာ်ဧၢ. မ်ကစၢ်ယ့ၣ်ၡူးခရံာ်အဘျုးအဖှိၣ် အိၣ်ဒီးပှၤစီဆှံခဲလၢာ်တက့ၢ်. အၤမ့ၣ်. မ်ယွၤဆိၣ်ဂ့ၤအကလုၢ်ကထါ ဆိၣ်ဂ့ၤက့ၤပှၤကိးနီၢ်ဒဲးတက့ၢ်. တၢ်ဘျုး.